ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဝဲၢ်သ့ၣ်, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါန့ၣ်ဒုး တဲဆိပာ်စၢၤပှၤကွၢ်တၢ်ဖိသ့ၣ်တဖၣ်, အဝဲ ကွဲးတၢ်ကစီၣ်တခါန့ၣ်ဒုး ဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်အသိးဒီးယကတဲ, ဒီးအဝဲဒၣ်ယဆိကမိၣ်သးလၢကဘၣ်ဒိဘၣ်ထံးဝဲဒၣ် ကညီပှၤစိာ်တၢ်စုကဝဲၤတနီၤ အမံၤလၤသၣ်ကပီၤ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Amarin အတၢ်ကစီၣ် အဝဲကွဲးလီၤဝဲဒၣ် အခိၣ်တီကကအံၤ, တဲဝဲ เปิดหน้ากะเหรี่ยงเทา จับมือรัฐบาลทหารเมียนมาฟอกตัวคุมขุมทรัพย์ชายแดน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်ပာ်ဖျါထီၣ်ဝဲဒၣ် ကညီလၢမၤသး ဝါဒီးတဝါသူဒီးတသူသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ဖီၣ်လီၤအစုဒီးပယီၤသုး ဝံၤဘျီန့ၣ်ဒီးမၤဝါထီၣ်အသးတဲဝဲ, ဒီးပှၤသ့ၣ်တဖၣ်အံၤန့ၣ် ပၢဝဲဒၣ်ထံဆၢကီၢ်ဆၢ လၢအလၢပှဲၤဒီးကျိၣ်စ့အတၢ်လီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 4 5 2026 ဖဲဂီၤခီ 7 နၣ်ရံၣ်အပနံး 50 န့ၣ်လီၤ. အဝဲကွဲးဝဲဒၣ်ဆူမဲာ်ညါ တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး Amarin အဝဲလဲၤဟံးန့ၢ်ဝဲဒၣ်လၢ Irrawaddy အတၢ်ကစီၣ်တဘျီကဒီး, တဲဝဲဒၣ် Irrawaddy ပာ်ဖျါထီၣ်ဝဲဒၣ် ပှၤစိာ်တၢ်စုကဝဲၤ လၢကီၢ်ပယီၤပူၤတနီၤ လီၤဆီဒၣ်တၢ်လၢအအိၣ်လၢထံဆၢကီၢ်ဆၢလၢအံၤတကပၤန့ၣ် အသုဝဲဒုးအိၣ်ထီၣ်ဝဲဒၣ် တၢ်ကရၢကရိတခါ ကိးဝဲဒၣ်အမံၤလၢယိၤကျိာ်န့ၣ် คณะกรรมการสันติภาพ တၢ်မုာ်တၢ်ခုၣ်အကမံးတံာ် မ့ၢ်ကိးလၢပှၤကညီကျိာ်ကကန့ၣ်, ဒီးတဲဝဲဒၣ်လၢ တၢ်မုာ်တၢ်ခုၣ်ကမံးတံာ်တဖုအံၤန့ၣ် ဘၣ်တၢ်ဆီၣ်ထွဲစ့ၢ်ကီးအီၤ လၢကညီ ပှၤဂဲၤထံဂ့ၢ်ကီၢ်ဂ့ၢ်လၢကညီကီၢ်တကပၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ กลุ่มติดอาวุธชาติพันธุ์กะเหรี่ยง ซึ่งมีชื่อเสียงในการดำเนินการปฏิบัติการฉ้อโกงทางออนไลน์ ได้จัดตั้งองค์กรใหม่ชื่อคณะกรรมการสร้างสันติภาพแห่งชาติกะเหรี่ยง တဲဝဲဒၣ်လၢကညီပှၤစိာ်တၢ်စုကဝဲၤတနီၤ တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး အမံၤဟူလၢ တၢ်ဘံဘူဘၣ်ထွဲဒီး online တၢ်လံၣ်အီၣ်လီအီၣ်, ပှၤသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်အကမံးတံာ်တဖုလၢကိၤလၤဝါကျိာ်န့ၣ် တၢ်ကတိၤအဖုၣ် KNPBC န့ၣ်လီၤ. ယဆိကမိၣ်တၢ်ကစီၣ်တခါန့ၣ်ဒုးဘၣ်တဘၣ် လၢပှၤကွၢ်တၢ်ဖိအကျါတနီၤနီၤဒုးကသ့ၣ်ညါဝဲဒၣ်လံနၤ, မ့မ့ၢ်လၢယဲဒၣ်ဃီန့ၣ်ဒီး တၢ်ဂ့ၢ်တၢ်ကျိၤလၢအမ့ၢ်ဘၣ်ဂ့ၤဂူာ်ဒီး ခိၣ်နၢ်ဒိၣ်ထီန့ၣ် အါတက့ၢ်လၢယဟးဆှဲးယတဘၣ်သးတဲဘၣ်. အဃိသတးဒီးန့ၣ်ဒီး တဂီၤညါယကမၤပၠးကွၢ်တၢ်ဂ့ၢ်တၢ်ကျိၤတခါတစဲးဖိ, တဲဝဲဒၣ်လၢ KNPBC တဒူၣ်အံၤန့ၣ်ဒီး အသုဝဲ ကရၢကရိထီၣ်သးလၢလါအ့ဖြ့ၣ်ထီၣ် 8 သီဖဲမဟါတလါလံ, ဘူးကတုၤတလါလံ တဲဝဲဒၣ် ပှၤသ့ၣ်တဖၣ်အံၤန့ၣ်ဒီး ပာ်ဖှိၣ်ထီၣ်အသးထဲပှၤလၢ မၤသကိးဘၣ်တၢ်ဒီးပယီၤလၢညါသ့ၣ်တဖၣ်လီၤ. တဲဝဲဒၣ်ပၣ်ဃုာ်စ့ၢ်ကီးဒီး KNA, ဝံၤဘျီန့ၣ်ဒီး ပၣ်ဃုာ်ဒီး DKBA, ပၣ်ဃုာ်စ့ၢ်ကီးဒီး KNLA PC, ပၣ်ဃုာ်စ့ၢ်ကီးဒီး KPP, Karen People Party သ့ၣ်တဖၣ်န့ၣ်လီၤ. အသုဝဲကရၢကရိထီၣ်သးဒုးအိၣ်ထီၣ်ဝဲဒၣ် KNPBC အတၢ်ကတိၤအလၢပှဲၤခီန့ၣ် ယတသ့ၣ်ညါဘၣ်နၤ, KNPBC န့ၣ် ဝံၤဘျီန့ၣ်ဒီး အဝဲကွဲးဝဲဒၣ် ဆူမဲာ်ညါ တဲဝဲဒၣ်ပှၤလၢ အကဲဝဲဒၣ် KNPBC အပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ် သုးခိၣ်ဆံၣ်သူ, ဝံၤဘျီန့ၣ်ဒီး အဝဲယၢၤထီၣ်ဝဲဒၣ်သုးခိၣ်ဆံၣ်သူန့ၣ် မ့ၢ်ဝဲဒၣ် KNA, လၢညါန့ၣ်ဒီး မ့ၢ်ဝဲဒၣ် BGF, မ့ၢ်ပှၤဒိၣ်စိဒိၣ်ကမီၤ လၢအအိၣ်ဝဲဒၣ်လၢရၤမတံ, တၢ်တခါန့ၣ်ဒီး ပတတဲလၢၤဘၣ်. ဝံၤဘျီန့ၣ်ဒီး အဝဲဒၣ် လဲၤယၢၤထီၣ်စ့ၢ်ကီးဝဲဒၣ်ဖုမူတူအမံၤ, တဲဝဲဒၣ်လၢ ในขณะที่ พลเอก ซอมูตู เซโพ อดีตประธานกลุ่มติดอาวุธชนพื้นเมืองของเมียนมาในรัฐกะเหรี่ยง กลุ่มสหภาพแห่งชาติกะเหรี่ยง KNU ได้รับการแต่งตั้งเป็นผู้อุปถัมภ์ တဲဝဲဒၣ်လၢဖုမူတူသနာ်က့ ဘၣ်တၢ်ဟ့ၣ်အီၤ လီၢ်လၤတခါစ့ၢ်ကီး လၢ KNPBC တခါအံၤအကျါန့ၣ်လီၤ. လၢယိၤကိးဝဲဒၣ်လၢ ตำแหน่งผู้อุปถัมภ์ တၢ်တခါန့ၣ်မ့ၢ် ကိးလၢပှၤကညီ ယကိးတဘၣ်ဘၣ်နၤ, ဘၣ်ဆၣ်သနာ်က့ဒီးအိၣ်ဒီး လီၢ်လၤတခါစ့ၢ်ကီး ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ် ขณะที่ KNU และกองกำลังต่อต้านพันธมิตรยังคงต่อสู้กับระบบการปกครอง တဲဝဲဒၣ်မ့မ့ၢ်လၢကီၢ်သူလ့ၤတကပၤ ဒီးအဝဲဒၣ်ပှၤစိာ်တၢ်စုကဝဲၤ လၢအထီဒါပယီၤသုးသ့ၣ်တဖၣ်န့ၣ်ဒုး အသုဝဲဒုးဒီးပယီၤရုၢ်ရုၢ်လီၤ. ထီဒါပယီၤသုးထူထူလီၤ. ဘၣ်ဆၣ်သနာ်က့ တဲဝဲဒၣ် กลุ่มกะเหรี่ยงอื่นๆ เลือกที่จะร่วมมือกับรัฐบาลทหาร โดยเฉพาะอย่างยิ่งกองกำลังพิทักษ์ชายแดนรัฐกะเหรี่ยง တဲဝဲဒၣ် KNU KNLA ဃီန့ၣ်ဒီး ဒုးဒီးပယီၤထူထူ ဘၣ်ဆၣ်သနာ်က့ဒီး တဲဝဲဒၣ် ကညီလၢအဂၤသ့ၣ်တဖၣ်တနီၤ လဲၤဖီၣ်လီၤသးအစုဒီးပယီၤ အဃိသတးဒီးန့ၣ်ဒီး အဝဲယၢၤထီၣ်ကဒီးဝဲဒၣ် KNA အမံၤ တဲဝဲဒၣ်လၢအပူၤကွံာ်ဖဲ 2024 န့ၣ်ဒီး အသုဝဲသ့ၣ်တဖၣ်န့ၣ် လဲၤနုာ်လီၤဂီၤစုဂီၤခီၣ်ဝဲဒၣ် ဖဲတၢ်ဒုးဖဲရၤမတံ အဃိသတးဒီးဖဲန့ၣ်န့ၣ်ဒီး တၢ်ဂ့ၢ်တၢ်ကျိၤတခါန့ၣ်ဒုးသုကသ့ၣ်ညါလံမး ဖဲန့ၣ်န့ၣ် KNLA ဒီး PDF သ့ၣ်တဖၣ်ဒီးသိၣ်မှံၤန့ၣ်ဒီး ကမၤန့ၢ်ရၤမတံလီၤ. ဘၣ်ဆၣ်သနာ်က့ဒီးလၢခံဘျီန့ၣ်ဒီး ခီဖျိလၢတၢ်ဂီၤစုဂီၤခီၣ်အဃိန့ၣ် ကညီသုး လၢအဒုးပယီၤသ့ၣ်တဖၣ်န့ၣ် ဘၣ်ဂုၤက့ၤအခံ တၢ်ကစီၣ်န့ၣ်ဒီး အဝဲက့ၤယၢၤထီၣ်ဝဲဒၣ် တၢ်ဂ့ၢ်တၢ်ကျိၤကန့ၣ်တစဲးဖိကဒီး ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကးအံၤ KNA ควบคุมการหลอกลวงออนไลน์ในชเวโก๊กโก่ เมืองเมียวดี ขณะที่ผู้นำ DKBA ดูแลการดำเนินงานที่คล้ายกันในเขต ในวาเล่ အဝဲတဲဝဲဒၣ် KNA ခီန့ၣ်ဒီး အဝဲ အံးထွဲကွၢ်ထွဲဝဲဒၣ် ရွှေကုက္ကို လၢရၤမတံ မ့မ့ၢ်လၢ DKBA ခီန့ၣ်ဒီး အဝဲဒၣ်ကွၢ်ထွဲဝဲဒၣ်လၢဝီၤလ့ၤတကပၤ တဲဝဲဒၣ်တၢ်ခံဖုလၢာ်အံၤန့ၣ်ဒီး အမဲရကၤပဒိၣ်ပာ်ပနီၣ်ဃာ်အသုဝဲသ့ၣ်တဖၣ် လၢပှၤမံၤသူအကျါ ဘၣ်မနုၤအဃိသတးလဲၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ်ဒီး ဘၣ်ထွဲဒီး online အတၢ်လံၣ်အီၣ်လီအီၣ်သ့ၣ်တဖၣ်န့ၣ်လီၤ. အပတီၢ်တုၤလၢ အဝဲဒၣ်သုးခိၣ်ဆံသူးမ့ၢ်ဂ့ၤ ဒီးအဖိခွါမ့ၢ်ဂ့ၤန့ၣ်ဒီး အမဲရကၤ ပာ်ပနီၣ်ဃာ်ပှၤသ့ၣ်တဖၣ်န့ၣ် အမံၤအသၣ် ဒီးလၢ DKBA တကပၤစ့ၢ်ကီး အခိၣ်အနၢ်ခဲလၢာ်လွံၢ်ဂၤအကျါသနာ်က့ ပၣ်ဃုာ်ပၣ်ဂီၢ်လၢပှၤကျါစ့ၢ်ကီးန့ၣ်လီၤ. ဝံၤဘျီန့ၣ် အဝဲဒၣ် ဟဲက့ၤကွဲးကဒီးဝဲဒၣ်ကကးအံၤ တဲဝဲဒၣ် พลเอกซอมูตูเซโพ ผู้สนับสนุนหลักของ KNPBC เป็นที่รู้จักในด้านความสัมพันธ์ใกล้ชิดกับนายพลในเนปิดอร์ และถูกขับออกจาก KNU ในเดือนพฤศจิกาปีที่แล้ว เนื่องจากเข้าร่วมงานครบรอบวันลงนามข้อตกลงหยุดยิงแห่งชาติ NCA ที่จัดโดยรัฐบาลทหาร အဝဲလဲၤယၢၤထီၣ် အခီပညီ တၢ်ဂ့ၢ်တၢ်ကျိၤဖဲယတဲမုၢ်ကၢန့ၣ်ဒီး အဝဲယၢၤထီၣ်ဝဲဒၣ် ကညီတဖုဘၣ်တဖုအတၢ်လီၤတူာ်လီၤကာ်မး KNA ဒီး DKBA မ့ၢ်ပှၤလၢ ဘၣ်ထွဲဒီး online တၢ်လံၣ်အီၣ်လီအီၣ်လီၢ် အဃိသတးဒီးန့ၣ်ဒီး အမဲရကၤ ပာ်ပနီၣ်ဃာ်ပှၤသ့ၣ်တဖၣ်န့ၣ် အမံၤလၢအသူ မ့ၢ်လၢဖုမူတူၢ်ဃီန့ၣ်ဒီး အဝဲတဲဝဲဒၣ် မ့ၢ်ပှၤတဂၤလၢဘၣ်တၢ်သ့ၣ်ညါအီၤ လၢအဝဲ ရ့လိာ်သးဘူးဘူးတံၢ်တံၢ် ဒီးပယီၤသုးသ့ၣ်တဖၣ် တဲဝဲဒၣ်ပထံၣ်ဘၣ်ကိးဘျီဒဲး လၢပယီၤသုးမ့ၢ်မၤတၢ်ရဲၣ်တၢ်ကျဲၤန့ၣ်ဒီး ဖုမူတူၢ်ပၣ် ဒီးအဝဲတဲဝဲဒၣ် ဖဲမဟါတနံၣ်ဧါ လါ November တဲဝဲမ့မ့ၢ်တမ့ၢ်သ့ၣ်ညါဘၣ် တဲဝဲဒၣ်လၢ KNU န့ၣ် ထုးထီၣ်ကွံာ်ဝဲဒၣ် ဖုမူတူၢ် ถูกขับออก မး လၢမဟါတနံၣ် တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်ခီဖျိလၢဖုမူတူၢ်န့ၣ် လဲၤဝဲဒၣ် လၢပယီၤမၤဝဲ NCA အတၢ်မူးတၢ်ရၤ မုၢ်နံၤထီၣ်ဘး အဃိသတးဒီး ဖုမူတူၢ်လဲၤပာ်ဖျါထီၣ်သးလၢပှၤကျါက့ၤ တဲဝဲဒၣ် အဝဲယၢၤထီၣ်ဝဲဒၣ် ဒ်သိးယတဲန့ၣ်လီၤ ယၢၤထီၣ်ဝဲဒၣ်ထဲလၢတၢ်လီၤတူာ်လီၤကာ်လီၤ. ဝံၤဘျီန့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ KNU ซึ่งเป็นองค์กรติดอาวุธชาติพันธุ์ที่เก่าแก่ที่สุดของเมียนมา ซึ่งต่อสู้กับรัฐบาลในรัฐกะเหรี่ยง บะโก และทนินทารี တနီသရံၣ်တၢ်တခါအံၤ တဲဝဲဒၣ်မ့ၢ်လၢကီၢ်သူလ့ၤခီန့ၣ်ဒီး မ့ၢ်ပှၤစိာ်တၢ်စုကဝဲၤလီၢ်လံၤတဖု လၢအသုဝဲသ့ၣ်တဖၣ် ဒုးလီၤအသးဒီးပယီၤသုးပဒိၣ် လၢဘကိလၢတနီသရံၣ် အသုဝဲဒုး သဃဲၤတၢ်ဒီး PDF သ့ၣ်တဖၣ်န့ၣ် တဲဝဲဒၣ်မ့မ့ၢ်လၢ KNU တကပၤန့ၣ်ဒုး အသုဝဲသမၢဝဲဒၣ်ပယီၤသုး အတၢ်ကွဲမုာ်လၢကမၤသကိးတၢ်မုာ်တၢ်ခုၣ် ဒီးအသုဝဲသ့ၣ်တဖၣ်လၢာ်လၢာ်ဆ့ဆ့န့ၣ်လီၤ. သမၢဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်လၢ သုးခိၣ်ကၠီၤညိၣ် အကဲဝဲဒၣ် KNPBC ပှၤပၢၤလီၢ်ဆ့ၣ်နီၤခံဂၤတဂၤ အဝဲစံးဝဲဒၣ်ကကါအံၤ တဲဝဲဒၣ်လၢ คณะกรรมการมีเป้าหมายเพื่อส่งเสริมสันติภาพและความมั่นคงในเขตความขัดแย้ง အဝဲ သုးခိၣ်ကၠီၤညိၣ်န့ၣ် တဲဝဲဒၣ်လၢ KNPBC အတၢ်ဟူးတၢ်ဂဲၤအံၤန့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ် ဒ်သိးဒီးကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ် လၢတၢ်ဘံဘူစၢၤသၢအလီၢ် ဝံၤဘျီန့ၣ်ဒီး တဲဝဲဒၣ် และส่งมอบความช่วยเหลือด้านมนุษยธรรมในวิกฤตทางการเมือง ဒ်သိးဒီးကမၤစၢၤဝဲဒၣ် ကမျၢၢ်သ့ၣ်တဖၣ်လၢတၢ်ကီတၢ်ခဲအဆၢကတီၢ်ခါ ဝံၤဘျီန့ၣ်ဒီး มีโอกาสสำหรับการเจรจาระหว่างกลุ่มการเมืองกะเหรี่ยง มุมมองของเราคือคณะกรรมการ เป็นการก้าวสู่การบรรเทาทุกข์ยากในพื้นที่ความขัดแย้ง และให้ความช่วยเหลือด้านมนุษยธรรม အဝဲတဲဝဲဒၣ် KNPBC အတၢ်ပညိၣ်န့ၣ်ဒီး တဲဝဲဒၣ်လၢကမၤစၢၤဝဲဒၣ် ပကတဲကလဲၣ်ဃီလဲၣ် တၢ်ကီတၢ်ခဲ လၢအကဲထီၣ်ဝဲဒၣ်အသးလၢလီၢ်ကဝီၤအပူၤ မ့ၢ်ဝဲဒၣ်နီၢ် ကလဲၣ်ဃီလဲၣ် ဟီၣ်ခိၣ်ဖိ အတၢ်ဒိသူၣ်ဒိသး အတၢ်ဖံးစၢၤမၤစၢၤသ့ၣ်တဖၣ်န့ၣ်လီၤ. အဲၣ်ဒိးစံးဝဲဒၣ်လၢ KNPBC အံၤန့ၣ် ကဟူးဂဲၤဝဲဒၣ်လၢတၢ်သဘံၣ်သဘုၣ်သ့ၣ်တဖၣ်န့ၣ်အကျါ လၢတၢ်ဖံးစၢၤမၤစၢၤတကပၤ ကကန့ၣ် ဝံၤဘျီန့ၣ် တဲဝဲဒၣ် เป้าหมายที่คณะกรรมการประกาศไว้คือการแสวงหาสันติภาพที่ยั่งยืน ဒီးတဲဝဲဒၣ် KNPBC အတၢ်ပညိၣ်န့ၣ်ဒီး မ့ၢ်ဝဲဒၣ်တၢ်က ပကတဲကလဲၣ်ဃီလဲၣ် ဃုန့ၢ်ဝဲဒၣ်တၢ်မုာ်တၢ်ခုၣ်လၢအစဲးနီၣ် လၢတဘၣ်ဃးဒီးတၢ်စုဆူၣ်ခီၣ်တကးအကျဲဘၣ်. အခီပညီန့ၣ်ဒီး ကမၤဝဲဒၣ်တၢ်မုာ်တၢ်ခုၣ်လၢ တလိၣ်သူတၢ်စုကဝဲၤဘၣ်, တလိၣ်ဒုးယၤလိာ်သးဘၣ်. ในขณะเดียวกันก็ส่งเสริมการพัฒนาทางสังคมและเศรษฐกิจของชาวกะเหรี่ยง တကတီၢ်ဃီစ့ၢ်ကီးဒီး တဲဝဲဒၣ်ကဆီၣ်ထွဲစ့ၢ်ကီးဝဲဒၣ်ဒူဖိသဝီဖိ လၢကညီဖိကျါသ့ၣ်တဖၣ်လၢတၢ်လဲၤထီၣ်လဲၤထီ ဝံၤဘျီန့ၣ်ဒီး และส่งเสริมประชาธิปไตยแบบสหพันธรัฐที่แท้จริง ဒီးကဆီၣ်ထွဲစ့ၢ်ကီးဝဲဒၣ် federal လၢအမ့ၢ်ဝဲဒၣ် democracy လၢအစဲးနီၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ สองสัปดาห์หลังการจัดตั้ง กองทัพเมียนมาได้เรียกกลุ่มกะเหรี่ยง ยกเว้น KNU ไปประชุมที่กองพันทหารราบที่ 275 တဲဝဲဒၣ်ဖဲလၢ အဝဲဒၣ် KNPBC ဒုးအိၣ်ထီၣ်ဝဲဒၣ်ခံနွံဝံၤအလီၢ်ခံန့ၣ်ဒီး ပယီၤသုးန့ၣ် ကိးဝဲဒၣ်ကညီ ပှၤစိာ်တၢ်စုကဝဲၤသ့ၣ်တဖၣ် ဘၣ်ဆၣ်သနာ်က့ဒီး တကိး KNU ဘၣ် တဲဝဲဒၣ် ยกเว้น KNU မ့ၢ်လဲၤအိၣ်ဖှိၣ်ဝဲဒၣ်လၢပယီၤသုးကလၢၤနီၣ်ဂံၢ် 275 လၢရၤမတံ ဝံၤဘျီန့ၣ်ဒီး ထုးထီၣ်ဝဲဒၣ်တၢ်ကလုၢ် ออกคำสั่งแปดข้อ တၢ်ကလုၢ်ဃိးထံၣ် เพื่อลดการปรากฏตัวของพวกเขาในเมือง ထုးထီၣ်ဝဲဒၣ်တၢ်ကလုၢ်ဃိးထံၣ်န့ၣ်ဒီး ဒ်သိးဒီး အဝဲဒၣ်ကညီပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် သုတကၠီၤကျိကၠီၤဝါလၢရၤမတံအဝ့ၢ်ပူၤတဂ့ၤန့ၣ်လီၤ. တၢ်တခါန့ၣ် ဒ်ယတဲဂုာ် တံၤဖိသကိးဖိသ့ၣ်တဖၣ်တစဲးဖိလံ. ဝံၤဘျီန့ၣ်ဒီး အဝဲကွဲးက့ၤဝဲဒၣ်ဆူမဲာ်ညါ นักวิจารณ์ตั้งข้อสังเกตว่า ผู้นำของคณะกรรมการได้ปกป้องการฉ้อโกงที่เฟื่องฟูในรัฐกะเหรี่ยง นับตั้งแต่การรัฐประหาร ပှၤလၢအပဲာ်ထံနီၤဖးတၢ်န့ၣ် တဲဝဲဒၣ် နကမံးတံာ်တဖုအံၤန့ၣ် အမၤသးဒ်သိးဒီးအဒီသဒၢဃာ် တၢ်လံၣ်အီၣ်လီအီၣ် တၢ်အီၣ်ကဘျံးအီၣ်ကဘျၣ် လၢအကဲထီၣ်သးဒိၣ်ဒိၣ်မုၢ်မုၢ် လၢကညီကီၢ်ပူၤ ဖဲပယီၤသုးဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. โดยมุ่งเน้นไปที่ผลประโยชน์ทางธุรกิจที่ร่ำรวยมากกว่าการแสวงหาสันติภาพอย่างแท้จริง တဲဝဲဒၣ်လၢ KNPBC တဖုန့ၣ် အဒုးအိၣ်ထီၣ်ဝဲဒၣ်န့ၣ် မ့ၢ်ဒၣ်တၢ်ဃုမုၢ်ကျိၤဝဲၤကွာ်အတၢ်ဘၣ်ဘျုးလီၤ. တမ့ၢ်အသုဝဲသ့ၣ်တဖၣ်ကဃုတၢ်မုာ်တၢ်ခုၣ်စဲးနီဘၣ်ယဲၢ်. အဝဲန့ၣ်ပှၤလၢအပဲာ်ထံနီၤဖးတၢ်တဂၤတဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး แนน พาวกี บรรณาธิการบริหารของศูนย์ข้อมูลกะเหรี่ยง กล่าวว่ากระบวนการสันติภาพใดๆ ที่นำโดยกลุ่มดังกล่าว จะสร้างความไว้วางใจจากสาธารณชนได้น้อยมาก แนน พาวกี န့ၣ်ဒီး အဝဲပာ်ဖျါထီၣ်တဲဝဲဒၣ်လၢ KNPBC အတၢ်ဟူးတၢ်ဂဲၤတဖုန့ၣ်ဒုး ကဘၣ်တၢ်နာ်န့ၢ်အီၤ လၢပှၤကမျၢၢ်အဂီၢ်န့ၣ်ဒုး သးဆိကမိၣ်သးလၢ စှၤဒိၣ်မး တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲဒၣ်လၢ ดิฉันไม่เชื่อว่านี่จะนำไปสู่การหยุดยิงได้ด้วยซ้ำ အဝဲစံးဝဲဒၣ်လၢတဲဝဲဒၣ် သးတနာ်လၢ ပကတဲဒ်လဲၣ် ကဒုးပတုာ်ကွံာ်တၢ်ဒုးတၢ်ယၤသ့ဘၣ် นับประสาอะไรกับสันติภาพที่แท้จริง ความเชื่อมั่นของประชาชนถูกบั่นทอนลงด้วยข้อเท็จจริงที่ว่าหลายกลุ่มในคณะกรรมการมีส่วนเกี่ยวข้องกับการฉ้อโกง အဝဲတဲဝဲဒၣ်ကကးအံၤ သဝီဖိပှၤကမျၢၢ်သ့ၣ်တဖၣ်န့ၣ် အတၢ်နာ်န့ၣ် တၢ်တဒူၣ်အံၤန့ၣ် တမ့ၢ်လၢအကန့ၢ်ဘၣ်ယဲၢ် ဘၣ်မနုၤအဃိသတးလဲၣ် တဲဝဲဒၣ်လၢ KNPBC အကျါသ့ၣ်တဖၣ်အံၤတၢ် မ့ၢ်ပှၤလၢအဘံဘူဒီးတၢ်လံၣ်အီၣ်လီအီၣ်သ့ၣ်တဖၣ်လီၤ. အဃိသတးဒီးန့ၣ် တဲဝဲဒၣ် การเจรจาสันติภาพที่แท้จริงต้องอาศัยบุคคลที่น่าเชื่อถือ ซึ่งยืนหยัดเคียงข้างประชาชน အဃိသတးဒီးန့ၣ် တဲဝဲဒၣ်နမ့ၢ်ကဒုးအိၣ်ထီၣ်တၢ်မုာ်တၢ်ခုၣ် နီၢ်နီၢ်ကီၢ်ကီၢ်န့ၣ်ဒီး နကဘၣ်ဟးဃုပှၤလၢ ပှၤကမျၢၢ်နာ်န့ၢ်အီၤသ့မး, တဘၣ်မ့ၢ်ပှၤသ့ၣ်တဖၣ်လၢ အအိၣ်ဒီး ကံၢ်အကွ့ အသံၣ်သူမီၤကျါကကအံၤဘၣ်, ပတဲညီတၢ်ကတိၤလၢလၢာ်န့ၣ်, ဝံၤဘျီန့ၣ် တဲဝဲဒၣ် ความพยายามนี้จะต้องล้มเหลวเหมือนกับความพยายามหลายครั้ง ครั้งก่อนๆ เธอกล่าว တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်လၢတၢ်ဟူးတၢ်ဂဲၤတဘျီညါအံၤ တၢ်ဒုးအိၣ်ထီၣ်ဝဲဒၣ် KNPBC တဘျီညါအံၤန့ၣ်ဒီး သးနာ်လၢ အတၢ်ကဲထီၣ်ပာ်ထီၣ်တအိၣ်ဘၣ် ဒ်သိးလၢအပူၤကွံာ်လၢညါ တၢ်ကရၢကရိဒုးအိၣ်ထီၣ်ဝဲဒၣ်တဖုဝံၤတဖု တဖုတဖုတဖုသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး မၤတဘၣ်ဘၣ်, ယဆိကမိၣ်သး တဂၤလၢတၢ်ထံၣ် တဂၤလၢတၢ်ဆိကမိၣ်ဒီး မၤပၠးကွၢ်, တဂၤလၢမ့ၢ်ကကဲထီၣ်ပာ်ထီၣ်ကျဲတဘိဘိဧါ ကကန့ၣ်မး, ဘၣ်မနုၤအဃိသတးလဲၣ် ပဂုာ်ကျဲးစၢးတ့လံတၢ် အနံၣ်အလါအါလံ, မၤကိးမံၤဒဲးဒီးမၤလံ, အကတၢၢ်ကတၢၢ်ဘျီန့ၣ်ဒီး ပဘၣ်ဟဲက့ၤခးတၢ်လီၤ. အဃိသတးဒီးန့ၣ် တဝီညါအံၤဒီး okay ဘၣ်နီတမံၤဘၣ်, ထဲလၢအသုဝဲသ့ၣ်တဖၣ် ကူၣ်ထီၣ်ဖးလီၤလၢကမၤဝဲဒၣ်န့ၣ်ဒီး မၤပၠးကွၢ်တထံၣ်ဒီး မ့ၢ်ကကဲထီၣ်ပာ်ထီၣ်လၢကျဲတဘိဘိက့ဧါ. Okay, ဝံသးစူၤ ထီတစဲးဖိ ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.